ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီးကထိဘၢၣ် 28 သီနီၤ 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤအံၤယကတဲဘၣ်တၢ်ကစီၣ်လၢ ယိၤဒိၣ်ကီၢ်စဲၣ်လၢကလံၤစိးတပၤနီၤ လၢ TNLA လီၢ်ကဝီၤ ဖဲမဟါန့ၣ် တၢ်ထီၣ်ဒုးန့ၣ် အဝဲသ့ၣ် TNLA တကပၤန့ၣ် တၢ်သ့န့ၢ်ဝဲဒုၣ်ဒါသုးမီၤစိရိၤသုးကလၢၤသၢဖျၢၣ်နီၤ, သၢဖျၢၣ်သ့အါထီၣ်ဝဲဒၣ်တဖျၢၣ်နီၤ ခဲလၢာ်လွံၢ်ဖျၢၣ် တၢ်ကစီၣ်ပာ်ဖျါထီၣ်က့ၤနီၤ. ဒီးလၢပဝဲဒၣ်သုးက့ဃုလီၢ်ကဝီၤကီးတရံးတပၤန့ၣ် တၢ်ကစီၣ်တၢ်ဂ့ၢ်ပိာ်ထွဲတနီၤနီၤ, တဲဘၣ်ယမိၢ်ပၢ်သရၣ်သမါလၢဒီး ဖဲမဟါတနံၤဒုၣ်ဒါသုးမီၤစိရိၤတၢ်သံစရီပာ်ဖျါနီၤ. ဒီးဖဲလါၡိကီၢ်ဆၣ်ကိးပူၤနီၤ, တံတ့ၢ်အဝဲဒၣ်ဒုၣ်ဒါသုးမီၤစိရိၤအသုးစခါတၢ်လီၢ်တတီၤန့ၣ် TNLA သ့ၣ်တဖၣ်ထီၣ်သ့န့ၢ်လီၤဝဲလၢအသီတဖျၢၣ်ဒီးနီၤ, ဒုၣ်ဒါသုးမီၤစိရိၤအသုးကလၢၤန့ၣ် လီၢ်ကဝီၤဖဲန့ၣ် လါၡိကီၢ်ဆၣ်ပူၤန့ၣ် အဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ဝဲဒၣ်ယဲၢ်ဖျၢၣ်, တၢ်ယဲၢ်ဖျၢၣ်တၢ်န့ၣ် မဟါတနံၤသ့ဝဲန့ၢ်ဝဲဒၣ်သၢဖျၢၣ်နီၤ, သၢဖျၢၣ်ဒီးဖဲတကီၢ်ညါထီၣ်သ့န့ၢ်ဝဲတဖျၢၣ်ဒီး ခဲလၢာ်ကဲထီၣ်ဝဲလွံၢ်ဖျၢၣ်, တၢ်တန့ၢ်ဒံးဘၣ်အိၣ်တဖျၢၣ်မးနီၤ. အဘၣ်ဃးလၢလါၡိကီၢ်ဆၣ်တပၤနီၤ မ့မ့ၢ်လၢ ချင်းရွှေဟော် ချင်းရွှေဟော်ကအဝဲဒၣ် ကီၢ်ဆၣ်တကပၤဃီဒီး သ့ဝဲန့ၢ်လၢာ်လံမးနီၤ, ချင်းရွှေဟော်ဝ့ၢ်မးဒီးထီၣ်သ့န့ၢ်လံမး န့ၣ်ခါလၢမဟါတဲဘၣ်ဘၣ်လံနီၤ. တဲဒၣ် လါၡိကီၢ်ဆၣ်ကိးပူၤန့ၣ် ဖဲတံတ့ၢ်ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် TNLA သ့န့ၢ်ထးထီၣ်တဖျၢၣ်နီၤ, ဒီးန့ၢ်ဝဲတၢ်စုကဝဲၤန့ၣ် န့ၢ်ဘၣ်အါထီၣ်ဝဲဒၣ်တၢ်စုကဝဲၤန့ၣ် 18 ခိၣ်နီၤတၢ် ယိၤဒိၣ်ကီၢ်စဲၣ်လါၡိကီၢ်ဆၣ်ကိးပူၤဒီး ဖဲ ဒုၣ်ဒါသုးမီၤစိရိၤအသုးကလၢၤခံခါန့ၣ် တအီပလီၢ် ထီၣ်သ့န့ၢ်ဝ့ၢ်လီၢ်ခံန့ၣ် TNLA က TNLA တကပၤန့ၣ် ဖဲမဟါဂီၤခီန့ၣ်ဒီး ဖဲတံတ့ၢ်ဒုၣ်ဒါသုးမီၤစိရိၤအသုးစခါတၢ်လီၢ်တတီၤန့ၣ် သ့န့ၢ်ဝဲအိၣ်ဒၣ်န့ၣ် TNLA ပှၤဘၣ်မူဘၣ်ဒါလၢ ဘၣ်ဃးဒီးတၢ်ကစီၣ်ပှၤကလုာ်သန့မူဒါခိၣ်ဒီး ထုးထီၣ်ရၤလီၤတၢ်ကစီၣ်န့ၣ်လီၤနီၤ. ခီဖျိမၤတၢ် 1027 အဝဲဒၣ်တၢ်ထီၣ်ဒုး အတၢ်ဖံးတၢ်မၤတၢ်ရဲၣ်တၢ်ကျဲၤအံၤန့ၣ် ဖဲမဟါတနံၤနီၤ လါအီးကထိဘၢၣ် 27 စးထီၣ်ဒုးဝဲဒၣ်နၢ်ခါနီၤ, ဒီးလါၡိကီၢ်ဆၣ်အကိးပူၤ ဒုၣ်ဒါသုးမီၤစိရိၤအသုးကလၢၤန့ၣ် အိၣ်ယဲၢ်ဖျၢၣ်န့ၣ် TNLA သ့ၣ်တဖၣ်လဲၤနုာ်လီၤခးဝဲဒၣ်ခဲလၢာ်လီၤနီၤ. ဘၣ်ဆၣ်သနာ်က့န့ၣ် တၢ်ဒုၣ်ဒါသုးမီၤစိရိၤသုးစခါယဲၢ်ဖျၢၣ်အကျါန့ၣ် သ့န့ၢ်ဝဲဒၣ်သၢဖျၢၣ်နီၤ. ဒီးလၢလါၡိတၢ်စခါသုးကလၢၤတခါနာ်က့န့ၣ် ထးသ့န့ၢ်ဝဲဒၣ်ဝဲအိၣ်ဒၣ်န့ၣ် TNLA ပှၤမူဘၣ်ဒါတဂၤစံးဝဲဒၣ်န့ၣ်လီၤနီၤ. TNLA အဝဲဒၣ်သုးက့ဃုအလီၢ်ကဝီၤ ဖဲလါၡိကီၢ်ဆၣ်ဖဲ မိုင်းကဲးနီၤ, မိုင်းကဲး ဒုၣ်ဒါသုးမီၤစိရိၤအသုးစခါတၢ်လီၢ်တတီၤ တံတ့ၢ် ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်န့ၣ် ဖဲမုၢ်ဆါခီ 12 နၣ်ရံၣ်အဆၢကတီၢ်န့ၣ် သ့န့ၢ်ဝဲလံလီၤနီၤ. တၢ်ဒုးအကတီၢ်ကအိၣ်န့ၣ် ဒုၣ်ဒါသုး ပှၤန့ၢ်ဝဲတၢ်စုကဝဲၤလၢဒုၣ်ဒါသုးမီၤစိရိၤအိၣ်န့ၣ် မ့ၢ်ဝဲဒၣ် ကျိန့ၣ် ခဲလၢာ် 14 ခိၣ်နီၤ, RPG တခိၣ်ဒီး 60 မမ န့ၣ် ခံခိၣ်နီၤ, ဒီးစဲးကလးန့ၣ်တခိၣ်ဒီး အဝဲဒၣ် လၢပံၣ်ဘိနီၤ ဖျၢၣ် 200 နီၤ, ဒီး RPG ကျိချံန့ၣ် 30, အဝဲဒၣ် 60 မမ အဝဲဒၣ်ကျိဖးဒိၣ်ချံန့ၣ် ဖျၢၣ် 50 ဒီး မိုင်း အဝဲဒၣ်ကျိ မိုင်းဝဲဒၣ် ဒီး မ့ၣ်ပိၢ်မးနီၤ, ဒီးမ့ၣ်ပိၢ်ဒီးအဝဲဒၣ် ကျိဖးဒိၣ်အချံနီၤ, ဒီးသုးတၢ်ပီးတၢ်လီသ့ၣ်တဖၣ်န့ၣ် ပှၤန့ၢ်ဘၣ်ဝဲအါဂီၢ်န့ၣ် ပှၤပျးဘၣ်လၢတၢ်ဂီၤပူၤ သုးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤ တၢ်သ့န့ၢ်ဝဲဒုၣ်ဒါသုးမီၤစိရိၤသုးကလၢၤသၢခါန့ၣ် ဖဲနၢ်ခါကီၢ်ဆၣ်ဒီးနၢ်ဖၣ် ကါကျဲ ဖဲ 13 မံၤလးတၢၢ်ဒီးအဝဲဒၣ် 13 တၢၢ်နီၤ, တၢ်စခါန့ၣ် 12 တၢၢ်အသုးကလၢၤနီၤ, ဖဲမၤမၤ ဒုၣ်ဒါသုးမီၤစိရိၤဒီး မံကရိတၢ်ဝးတဲအသုးကလၢၤနီၤ, တၢ်လီၢ်သ့ၣ်တဖၣ်န့ၣ် ပှၤသ့န့ၢ်ဝဲဒၣ်တၢ်စုကဝဲၤခဲလၢာ်န့ၣ် ခဲလၢာ်န့ၣ် အိၣ်ဝဲဒၣ်အခိၣ် 20 နီၤ, ဒီးကျိချံပှၤသးအါဂီၢ်န့ၣ် ထုးထီၣ်လီၤဝဲတၢ်ကစီၣ်အသိးသ့ၣ်ညါဘၣ်လံန့ၣ်လီၤနီၤ. ဒီးပှၤန့ၢ်ဝဲဒၣ်ဒုၣ်ဒါသုးမီၤစိရိၤအကၠိၣ်န့ၣ် အိၣ်ဝဲဒၣ် 14 ကၠိၣ်မးနီၤ, 14 ဂၤ, sorry, 18 ဂၤနီၤ, ဒီးပာ်ဖျါလၢတၢ်ကစီၣ်ပူၤလံနီၤ. ဒီးလၢပှၤအဝဲဒၣ် တၢ်ဒုး ပမၤဝဲတၢ်ဒုးဝဲန့ၣ် စးထီၣ်ဝဲတခိၣ်တနံၤလီၤမးနီၤ, တခိၣ်န့ၣ် ပှၤန့ၢ်ဝဲဒၣ် ဒုၣ်ဒါ အဝဲဒၣ်တၢ်စုကဝဲၤလၢဒုၣ်ဒါသုးမီၤစိရိၤခဲလၢာ်န့ၣ် ပာ်ဖှိၣ်န့ၣ် အိၣ်ဝဲဒၣ်အကျိာ် 40 လံနီၤ. တၢ်လီၢ်ခံတီၤအိၣ်ဝဲတတီၤန့ၣ် အကျိာ် 20 ဝဲတကျိာ် 18 ကျိာ် ခဲလၢာ်န့ၣ် အိၣ်ဝဲဒၣ်အကျိာ် 40 နီၤ, ဘူးထီၣ်လၢအကျိာ် 40 လံနီၤ. ဒီးတၢ်စုကဝဲၤဒီးကျိချံပှၤသးအါဂီၢ်န့ၣ် သ့န့ၢ်ဝဲဒၣ်န့ၣ် TNLA ပှၤမူဘၣ်ဒါတဂၤ စဲးတဲပၠးဘၣ်ဝဲဒၣ်န့ၣ်လီၤနီၤ. ဖဲမဟါတနံၤနီၤ တသီအတီၢ်ပူၤန့ၣ် ဒုၣ်ဒါသုးမီၤစိရိၤတကပၤန့ၣ် ဟဲခးလီၤဝဲဒၣ်ဒီးဒုၣ်ဒါအကဘီယူၤဒုးသုးလၢ jet fighter န့ၣ် နွံဘျီနီၤ. ဒီး Mi-35 န့ၣ် ဟဲခးလီၤဝဲဒၣ် ယဲၢ်ဘျီအိၣ်ဝဲစ့ၢ်ကီးနီၤ. ဒီးဒုၣ်ဒါသုးမီၤစိရိၤခးလီၤဝဲဒၣ်န့ၣ် တၢ်ကျိဖးဒိၣ် 120 105, 105 န့ၣ် howitzer မ့ၢ်နီၤ, howitzer လဲၤထီၣ်ဝဲလၢ ဒီတွဲဒီတွဲန့ၣ် ကျိဖးဒိၣ်သ့ၣ်တဖၣ်န့ၣ် ခးလီၤဝဲအိၣ်ဝဲ 12 ဘျီနီၤ. ခးလီၤဝဲဒၣ်အိၣ်ဝဲဒၣ်န့ၣ်နီၤ, ထုးထီၣ်လီၤဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ဒုးလၢ ယိၤဒိၣ်ကီၢ်စဲၣ်ထံခံတကပၤနီၤ, တၢ်လီၢ်န့ၣ်ဒီး ကီၢ်ဆၣ်န့ၣ်လွံၢ်ဘ့ၣ်မ့ၢ်နီၤ, ခဲ ပာ်ဖျါဝဲလၢကီၢ်ဆၣ်တဘ့ၣ်လၢ TNLA ဟီၣ်ကဝီၤနီၤ, လၢလါၡိအဝဲကီၢ်ဆၣ်ကိးပူၤ, တၢ်ထီၣ်သ့ဒုၣ်ဒါသုးမီၤစိရိၤခဲလၢာ်န့ၣ် ခဲလၢာ်န့ၣ်လွံၢ်ဖျၢၣ်မ့ၢ်နီၤ, မဟါန့ၣ်နွံသၢဖျၢၣ်ဒီးတဂီၤညါန့ၣ်အထးတဖျၢၣ်, ခဲလၢာ်န့ၣ် စခန်းလွံၢ်ဖျၢၣ်န့ၣ် ပှၤသ့နၢ်စုကဝဲၤန့ၣ် ပာ်ဖှိၣ်က့ၤဝဲန့ၣ် အိၣ်ဝဲဒၣ် ခီပညီ 38 ခိၣ်နီၤ, 18 ခိၣ်တတီၤဒီး အဝဲဒၣ်အခိၣ် 21 တီၤမ့ၢ်နီၤ, ဒီးကျိဖိကျိဆံးခဲလၢာ်မ့ၢ်နီၤ. ဒီးကျိချံပှၤသၣ်န့ၣ် လၢမဟါတတီၤန့ၣ် ပာ်ဖျါန့ၣ် သ့န့ၢ်ဝဲဒၣ်တၢ်စုကဝဲၤအကျိချံန့ၣ် အဖျၢၣ်လၢကလးနီၤ, ကျိချံလၢ MA1 MA4 ဒၣ်မ့ၢ်နီၤ, အဝဲဒၣ် အပာ်ဖျါလီၤတံၢ်ဝဲန့ၣ်အိၣ်မ့ၢ်နီၤ, အခါန့ၣ် အဝဲကွဲးလၢကျိဖိန့ၣ် 14 ခိၣ်တယါန့ၣ်ဘျီဃီလီၤ. အနီၢ်ကီၢ်န့ၣ် အပာ်ဖျါလီၤတံၢ်ဝဲန့ၣ် ပကွၢ်ပျး အပာ်ဖျါလီၤတံၢ်ဝဲန့ၣ် ကျိလၢအမျိုးအစားအကလုာ်နီၤ, အကလုာ်သ့ၣ်တဖၣ်န့ၣ် အဝဲဒၣ် ကျိခဲလၢာ်န့ၣ် အတၢ်န့ၢ်ဝဲဒၣ်လၢ အဝဲဒၣ် AR သၢခိၣ်ဒံးနီၤ, M16 န့ၣ်သၢခိၣ်နီၤ, အဝဲဒၣ်စဲးလးဖးဒိၣ်န့ၣ်တခိၣ်မ့ၢ်နီၤ, MA4 န့ၣ်ခံခိၣ်, MA3 န့ၣ် 11 ခိၣ်ဒီး 60 မမ န့ၣ်ခံခိၣ်ယဲနီၤ, pistol အဝဲဒၣ် ကျိဖုၣ်န့ၣ်တခိၣ်နီၤ, စုကွံာ်မ့ၣ်ပိၢ်န့ၣ်ဖျၢၣ် 200, M9 န့ၣ်နွံဖျၢၣ်နီၤ, RPG န့ၣ်ဖျၢၣ် 50 နီၤ, 60 မမ အဝဲန့ၣ်ဖျၢၣ် 30, ဒီး 60 မမ ကျိချံန့ၣ် အဖျၢၣ် 100 နီၤ, ဒီးမ့ၣ်ပိၢ်န့ၣ်လွံၢ်ဖျၢၣ်နီၤ, ကၠီဒၣ်ကျိချံန့ၣ်ဖျၢၣ် 10000 မ့ၢ်နီၤ, ကျည်အလုံး 10000 နီၤ, တကလးန့ၣ် လီၤတဲာ်က့တစှၤဘၣ်နီၤ, တဖျၢၣ်ပၢ်ဖံတပီၢ်န့ၣ် တကလးဒီး န့ၣ်နီၤ, တဖျၢၣ်တပီၢ် 11 မၢ တကလးတကလီၢ်နီၤ, တကလး တကလီၢ်လီၤ တကလီၢ်လီၤ တကလး တကလးဘၣ်မ့ၢ်တကလီၢ်နီၤ. မ့ၢ်တၢ်ကစီၣ်လၢမုာ်လီၤနီၤ, မ့ၢ်ဝဲဒၣ်လၢ အဝဲဒၣ်ယိၤဒိၣ်ကီၢ်စဲၣ်လၢကလံၤစိးတပၤနီၤ, ကလံၤစိးတပၤန့ၣ် အဝဲဒၣ် တၢ်ထီၣ်သ့န့ၢ်ဝဲဒုၣ်ဒါသုးမီၤစိရိၤသုးစခါန့ၣ် ခဲလၢာ်အိၣ်ဖျဲၣ် 10 မ့ၢ်နီၤ, တၢ်မ့ၢ်လၢတၢ်ဟဲပာ်ဖျါလီၤဆီဝဲလၢ TNLA လီၢ်ကဝီၤနီၤ, လၢလါၡိကီၢ်ဆၣ်ဒၣ် အတၢ်လီၢ်ကဝီၤန့ၣ်ဒီး တၢ်ဒုၣ်ဒါသုးမီၤစိရိၤန့ၣ် အိၣ်ဆီလီၤသးဒီး တၢ်လီၢ်အတီၤအါမ့ၢ်နီၤ, မ့ၢ် TNLA ခးဝဲဒၣ်န့ၣ် အစခါန့ၣ် ယဲၢ်ဖျၢၣ်န့ၣ် သ့ဝဲခီဖျိလွံၢ်ဖျၢၣ်လံမ့ၢ်နီၤ, မ့မ့ၢ်လၢ တဲလၢ ချင်းရွှေဟော် ခီဒီး တၢ်ကစီၣ်ပိာ်ထွဲတဖၢၣ်ထီၣ်ဒံးဘၣ်နီၤ, အဝဲမ့ၢ်တၢ်ကစီၣ်လၢအမုာ်လီၤ အဝဲသ့ၣ်န့ၣ် မၤနီၢ်ကီၢ်လီၤ, ဒီးအဝဲဒၣ် မဟာမိတ်ညီနောင်သုံးဖွဲ့ န့ၣ် အဝဲထီၣ်မၤဝဲဒၣ်တၢ်ထီၣ်ဒုးလၢကဝဲယုၢ်အမံၤလၢ 1027 နီၤ, 1027 စစ်ဆင်ရေး မ့ၢ် ဒ်အရဲၣ်ကျဲၤအဝဲအံၤန့ၣ် အတၢ်မၤအီၤမံၤအဃိန့ၣ် ခဲအံၤလၢ PDF လၢမါဒလ့တကပၤနာ်က့န့ၣ် ဟ့ၣ်ဂံၢ်ဟ့ၣ်ဘါဝဲနီၤ, ကမၤပာ်ဖှိၣ်မၤသကိးဒီးအဝဲန့ၣ် တဲထီၣ်ဝဲလံနီၤ, ဒီးလၢတကးဒံးဘၣ် ပဝဲဒၣ်လၢ ကရံၣ်နံၤကီၢ်စဲၣ်ဘၣ်နီၤ ကလးတၢ်လၢ KNPLF နီၤ, KNPP, KNPLF နီၤ, KNPP မ့ၢ်နီၤ, ဘၣ်လၢကလးတၢ်တကပၤန့ၣ် အဝဲ ခဲအံၤနာ်က့န့ၣ် တဲဝဲဒၣ်ကပာ်ဖှိၣ်မၤသကိးဒီးအဝဲဒၣ် ခီဖျိကမၤဒ်သိးသိးလီၤမး ကမၤဝဲသ့ၣ်လၢမၤဝဲဒၣ် ဘၣ်ဃးလၢ စစ်ဆင်ရေး အယုၢ်အမံၤဒီး 1027 န့ၣ် အဝဲသ့ၣ်န့ၣ်ကမၤယလီၤ, ကရံၣ်နံၤကစးထီၣ်မၤ မြို့သိမ်းတိုက်ပွဲ လီၤနီၤ, အဝဲအံၤန့ၣ် မ့ၢ်လၢ မြို့သိမ်းတိုက်ပွဲ လီၤတံၢ်လီၤနီၤ, ဒီးလၢ တၢ်ကစီၣ်န့ၣ် နၢ်မၤလၢ BBC နီၤ, BBC န့ၣ် interview ဝဲဒၣ် ဇော်မင်းထွန်း တဘျီညါန့ၣ် ဇော်မင်းထွန်း န့ၣ် ဘၣ်တကးဘၢလီၤဝဲတၢ်ကမၣ်လီၤမးနီၤ, နာ်က့ကးဘၢတနီၤဒံး, အဝဲဒၣ် အအၢၣ်လီၤဝဲမးနီၤ, အမ့ၢ်နီၤ ပထီၣ်သ့န့ၢ် အဝဲဒၣ်ပတၢ်စခါန့ၣ်နီၤ, သ့န့ၢ် ပထီၣ်ခးလီၤဒီးဘၣ်ဂုၤလီၢ်ခံမးနီၤ, သးပှၢ်ဂုၤလီၢ်ခံန့ၣ်အိၣ်ဒၣ်, အတၢ်သံတၢ်ဘၣ်ဒိန့ၣ်အိၣ်မးဒၣ်, အဝဲဒၣ်စုကဝဲၤတၢ်စုကဝဲၤန့ၣ်အိၣ်နီၤ, အဝဲအၢၣ်လီၤအသးညါ တဲဝဲဘၣ် interview န့ၣ် တဲပျးဝဲ, တၢ်မၤတအၢၣ်လီၤအသးဘၣ်တခါလၢတဲဝဲလၢ ဘၣ်ဃးလၢပှၤထီၣ်သ့ဝဲတၢ်မၤဝဲဒၣ် တရူးကီၢ်ဆၢဒီးပယီၤကီၢ်ဆၢ ဘၣ်ဃးလၢတၢ် တၤကျိၣ်တၤစ့မးနီၤ, ဂ့ၤလီၤကစၢ်ဒ်သိးမးလၢ ရွှေကုက္ကို အတၢ်လီၢ်သ့ၣ်တဖၣ်မးနီၤ, ပှၤလံၣ်အီၣ်လီတၢ်သ့ၣ်တဖၣ်န့ၣ်, အဝဲဒၣ်ခီဖျိတၢ်ကၢ်အိၣ်န့ၣ်အဃိန့ၣ် မ့ၢ်ဃးလၢ ညီနောင်သုံးဖွဲ့ မးနီၤ, TNLA ဝဲဒၣ် MNDAA ဒီး AA သ့ၣ်တဖၣ်န့ၣ် တဘၣ်သူၣ်ဘၣ်သးတၢ်ဖးသ့ၣ်တဖၣ်န့ၣ် ကဆ့ၣ်မီၤ အဝဲဒၣ်ကမၤလီၤဟးဂီၤကွံာ်ဝဲန့ၣ် အဝဲ ထီၣ်ဒုးဝဲလီၤမး အစ့က့ညါလီၤန့ၣ်မးနီၤ, မ့ၢ် ဇော်မင်းထွန်း ဂီၤန့ၣ် တဲဝဲဒၣ်တၢ်ခါန့ၣ် အတၢ်တမံၤအီၤ သးဝဲသ့ၣ်နာ်က့န့ၣ် သးမၤသကိး သးဖီၣ်လိာ်စုဒီးဝဲတတရူးယံၤဒၣ်, ဘၣ်ဆၣ်လၢ ဘၣ်ဃးလၢတၢ်လီၤကစၢ်သ့ၣ်တဖၣ်န့ၣ် သးဝဲနာ်က့န့ၣ် သးမန့ၢ်န့ၢ်ယံၤမး သးဖီၣ်ဝဲဒၣ်ပှၤလၢလံၣ်တၢ်လီတၢ်န့ၣ် သးဖီၣ်ဆှၢန့ၢ်တရူးကူကူယံၤလီၤနီၤ, အဝဲတဲယၤန့ၣ် တၢ်ခးမ့ၢ်အိၣ်တထံၣ်ယၤန့ၣ် နာ်က့အကလုၢ်လီၤစၢ်လၢ ဇော်မင်းထွန်း န့ၣ် လၢညါဒ်လံၣ်အီၣ်တၢ်ဆၣ်ဆၣ်တမးနီၤနီၤ, ခဲဘျီန့ၣ် အတၢ်လံၣ်န့ၣ် အတၢ်တဘၢလၢၤဘၣ်နီၤ, ပှၤထီၣ်သ့စခါဘျီဃီ အဖျၢၣ် 10 ဘျီဃီလီၤဒီး ယတၢ်လံၣ်ဝဲတဘၢလၢၤဘၣ်, မ့မ့ၢ်လၢ တဖျၢၣ်ခံဖျၢၣ်န့ၣ် လၢအပူၤတ့ၢ်ဝံၤလံမးလၢ အဝဲဒၣ်ပှၤထီၣ်သ့ဝဲဒၣ်စခါလၢကခ့ၣ်ကီၢ်စဲၣ်န့ၣ် တဲဝဲဒၣ် စခါန့ၣ် အတၢ်ထီၣ်သ့န့ၣ် အတၢ်န့ၢ်လီၤတကၠိၢ်ဖိလၢတကၠိၢ်ဖိန့ၣ် ပှၤထီၣ်သ့န့ၢ်ကလၢာ် တုၤလၢခါသ့န့ၣ် ထီၣ်ကဒါန့ၣ်ဒံးမးနီၤ, အနာ်က့န့ၣ် ဘၣ်ဃးလၢတဲ ချင်းရွှေဟော် ဝဲဒၣ် အဝ့ၢ်တဖျၢၣ်နာ်က့ ပှၤထီၣ်ဆဲးနီၤန့ၢ်လံမ့ၢ်နီၤ. တဲဝဲတလိၣ်ဘၣ်အဝ့ၢ်တဖျၢၣ်နာ်က့န့ၣ် ခဲအံၤန့ၣ် ပစးထီၣ်မၤက့ၤတၢ်ဒုးယၤရဲၣ်ကျဲၤ အဝဲဒၣ်ပကထီၣ်ဆဲးနီၤက့ၤ ပထီၣ်သ့က့ၤအဂီၢ်န့ၣ် တၢ်ရဲၣ်တၢ်ကျဲၤမၤလံနီၤတဒၣ် မ့ၢ်ဝဲဒၣ်လၢ BBC interview မ့ၢ်နီၤ. ဒ်သိးတဲန့ၣ် တၢ်လၢ BBC နာ်က့န့ၣ် နနီၢ်ခဲလၢာ်သ့ဘၣ်နီၤ. ပှၤတနီၤနီၤန့ၣ် တဲဝဲဒၣ် နသုတဲတၢ်ကစီၣ်န့ၣ် ကနၣ်လၢ BBC န့ၣ်မ့ၢ် ကနၣ်လၢဝဲဒၣ် VOA န့ၣ်မ့ၢ်နီၤ ကနၣ်လၢ Free Asia န့ၣ်မ့ၢ် အဝဲသ့ၣ်န့ၣ်တဲဒၣ်န့ၣ် အဝဲဒၣ်အမ့ၢ်အတီမ့ၢ်နီၤ တဲတဲန့ၣ် အနီၢ်နီၢ်န့ၣ် တၢ်ကစီၣ်န့ၣ် ပတဲန့ၣ် ပကွၢ်တၢ်ကစီၣ်န့ၣ် ပကွၢ်တၢ်ကစီၣ်န့ၣ် လဲၤဒ်လၢကဘျံးကထၢခဲလၢာ်န့ၣ် အဝဲသ့ၣ်တဲဒၣ်ဒီးလၢတၢ်ကဲထီၣ်သးအနီၢ်ကီၢ်န့ၣ် အမ့ၢ်အလိၤအလိၤ BBC တဲန့ၣ် အတလိၤဘၣ်န့ၣ်အိၣ်ယံၤမး ယဲန့ၣ်အဃိန့ၣ် ပအါဂၤတဲဝဲန့ၣ် တနီၤနီၤတဲန့ၣ် BBC န့ၣ်တၢ် ဒုၣ်ဒါသုးမီၤစိရိၤ စကစ န့ၣ် အဝဲဒၣ်တၢ်ဟ့ၣ်လီၤဝဲဒၣ် က့မ့ၢ်နီၤ တၢ်ကစီၣ်န့ၣ် ခီပညီ ကဘၣ်မၤလီၤဘၢဒီးနီၤမး မ့ၢ်ဖျါတၢ်ဖးညါန့ၣ် ဘၣ်တဲလဲၣ်န့ၣ် န့ၢ်ဘၣ်က့ဘၣ်တဲဒၣ် ဒ်သိးဝဲဒၣ် BBC VOA အဝဲဒၣ် ဒီးလၢမတၤလဲၣ် Free Asia ဂ့ၤမ့ၢ်နီၤ အမ့ၢ်တန့ၢ်ဘၣ်က့အီၤန့ၣ် DVB မ့ၢ် DVB ဒီးတၢ်ပၢၢ်ဆၢကရူၢ်ကရၢအသန့မ့ၢ်နီၤ လဲၤအီၣ် မ့ၢ်အီၤလဲၤ အဝဲဒၣ်အက့ဒ်တန့ၢ်ဘၣ်တခါန့ၣ် အန့ၣ်ပှၤတဲဒီဒူၣ်ထဲနီၤ ပကနၣ်ဝဲလၢပှၤတဲလၢ တၢ်ကစီၣ်ဝဲၤကျိၤ လၢ YouTube channel သ့ၣ်န့ၣ် မ့ၢ်ပှၤတဲန့ၣ်နီၤ အမ့ၢ်တမ့ၢ်ပှၤတတဲဘၣ်နီၤ တၢ်ကစီၣ်သန့ဖးဒိၣ်ကျါန့ၣ် အဝဲသ့ၣ်န့ၣ် တဲဒၣ် တဖျါတရှဲတလဲဘၣ်နီၤ မၤသးဒ်ဝဲဒၣ်ပှၤကညီတၢ်ကစီၣ်န့ၣ် KIC နီၤ Karen Information Center လၢအဝဲဒၣ် Radio Karen နာ်က့န့ၣ် တၢ်ကစီၣ်န့ၣ် ယတဲဒၣ်က့ၤနီၤ ယလူၤကွၢ်လဲၤလူၤဘၣ်သုးကလံၤတၢ်ကစီၣ်န့ၣ် တဖျါနီတကဲဘၣ်နီၤ လၢန့ၣ်ကလံၤကျါပှၤတဲလဲၤလူၤလံခဲအံၤန့ၣ် ပှၤထီၣ်ခးလိာ်သးတဲ ပှၤလဲၤထီၣ်ဖီၣ်ဝဲဒၣ် KTLA အဖိအမါန့ၣ် ပှၤတဲလီၤတၢ်လံ KIC တတဲနီတထံၣ်ဘၣ်ယဲန့ၣ်အဃိန့ၣ် ယဲယတဲတသ့ဘၣ်နီၤ ယဲယတဲပိၢ်တၢ်ကစီၣ်တဲပိၢ်အခံမ့ၢ်နီၤ KIC မ့ၢ်တဲလံဒီး ယတဲပိၢ်အခံ မ့ၢ်တဲဘၣ်ဒီး ယတတဲဒံးဘၣ် အဝဲဒၣ်ယကွၢ်ယဲန့ၣ် ယကနၣ်ယဲန့ၣ် လၢခံကတၢၢ်န့ၣ် အဝဲမ့ၢ်အါတလၢဒီးကတဲဘၣ်တယဲန့ၣ်နီၤ တၢ်ကစီၣ်သန့ဖးဒိၣ်န့ၣ် ခီပညီအဝဲကတံၢ်ဖၠၣ်ဒီးမး edit ဝဲဒၣ်ပူၤနီၤ edit ဝဲဒၣ် လၢ အကြၢးတဲဖးညါန့ၣ် တဲတကြၢးတဲဖးညါန့ၣ် အဝဲကပာ်ပတုာ်ဝဲယဲန့ၣ်မး ပာ်ပတုာ်ဝဲယဲန့ၣ် ကလဲၤသးယဲန့ၣ်မးနီၤ ခဲအံၤန့ၣ် စီၤမ့ထိန့ၣ် အၢၣ်လီၤသးကဲးကဲးလံနီၤ interview အီၤ ယကထဲလၢမုၢ်နၤဖးဖီမုၢ်နီၤ လၢပအိၣ်ဒီး မ့မ့ၢ်လၢထံဂုၤကီၢ်ဒီး ကမ့ၢ်မုၢ်ဝါထီၣ်မးနီၤ ဖဲမုၢ်ယကွၢ်လၢ โทรศัพท์ ဖဲမ့ၢ်တၢ်ကစီၣ်ကလီၤဆီ ကွၢ်ပၢလၢ BBC စီၤမ့ထိအဝဲဒၣ် interview လီၤ ယအိၣ်ဒီးယကနၣ်လိာ်န့ၣ် ယကွၢ်တၢ်အတဲတဲန့ၣ် အဝဲဒၣ်အၢၣ်လီၤသးလံနီၤ ယိၤတဲဝဲလၢ you're right မးနီၤ အဝဲ ကံဘၣ်န့ၣ်ကလီၤပှီၤလီၤနီၤ ဒ်သိးပတဲန့ၣ် ပဝဲဒၣ် ကိးသူလ့ၤပပြးလီၢ်ကဝီၤ ကညီကီၢ်စဲၣ်သ့ၣ်တဖၣ်န့ၣ် ပမ့ၢ်ဃူထီၣ်ဝဲယဲန့ၣ် ယါနီတထံၣ်ဃီ တၢ်လီၢ်အတီၤ 10 ယဲန့ၣ်ဒ် အရှေ့တောင်တိုင်း စစ်ဌာနချုပ် လၢမော်လမြိုင်ဒ် အကလၤဟးဒီး တၢ် အထီၣ်သ့ဝ့ၢ်ဟီတန့ၢ်နီတဖျၢၣ်ဒံးဘၣ်နီၤ ယကတဲ ယကစဲးတဲဒီးမးနီၤ ဘၣ်ဃးလၢဝဲဒၣ်ကီးတရံး တဲဝဲကီးတရံး ပတၢ်ထီၣ်မၤတၢ်ထီၣ်ဒ်န့ၣ် သုးလၢမၠိသ့ၣ်တဲပှဲၤက့လီၤနီၤ ခီပညီမၤဝဲဒ်သိးလၢ ယိၤဒိၣ်ကီၢ်စဲၣ်မးနီၤ ယိၤဒိၣ်ကီၢ်စဲၣ်အတၢ်မၤမၤအသိးန့ၣ် ပဝဲဒၣ်လၢ ကီၢ်ပယီၤလၢထံထၣ်တကပၤမးနီၤ ဝဲဒၣ်ကညီကီၢ်စဲၣ်တကပၤ သုးက့ဃုတကပၤန့ၣ် ပမၤဒ်သိးဒ်သိးဒီးအဝဲသ့ၣ်န့ၣ်လီၤနီၤ တၢ်ကစီၣ်အဝဲဒၣ်ခိၣ်တီကွဲးယဲန့ၣ်မးနီၤ တဲဝဲဖဲကီးတရံးန့ၣ် အဝဲဒၣ်ကညီ ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဝဲဒၣ် KNLA သုးက့ဃုလီၢ်ကဝီၤ အပၢပြးလီၢ်ကဝီၤဖဲကီးတရံးအဝ့ၢ်န့ၣ် ဒုၣ်ဒါသုးမီၤစိရိၤအိၣ်ဆီလီၤသးတၢ်လီၢ်အါတီၤသ့ၣ်တဖၣ်န့ၣ် ပဝဲဒၣ် KNLA ကညီသုးမုၢ်ဒိၣ်သ့ၣ်တဖၣ်န့ၣ် မ့ၢ်လၢ သ့ၣ်တဖၣ်လဲၤနုာ်လီၤ ခးဝဲမး တဖၣ်မဟါန့ၣ် ဖဲကီးတရံးန့ၣ် ခးဝဲဒၣ်ဒွဲၣ်အူဝဲဒၣ် ရူန့ၣ်န့ၢ်ခံဖျၢၣ်နီၤ စရဖရုံးန့ၣ် အဝဲဒၣ် SB ရုံးလၢပလံၤအရူလၢ အထောက်လှမ်းရေးအရူသ့ၣ်တဖၣ်န့ၣ်နီၤ ခးဒွဲၣ်အူဝဲန့ၣ်ခံဖျၢၣ်နီၤ မ့ၢ်လၢပှၤသုးက့ဃုတၢ် ပှၤခိၣ်နၢ်နီၤ ပှၤဘၣ်မူဘၣ်ဒါတဂၤစ့န့ၣ်လီၤနီၤ ယဆိကမိၣ်တၢ်ဒုးပလဲၤနုာ်ဒုးဖဲန့ၣ် အဝဲတၢ်ကစီၣ်ပာ်ဖျါမ့ၢ် တၢ်ကစီၣ်န့ၣ် ယကွၢ်သန့အါခါနီၤ အကွဲးဖျါဝဲအိၣ်တခါန့ၣ် တဲဝဲလၢ တၢ်မူလၢပှၤမူဝဲန့ၣ် ယဆိကမိၣ် ဖုကၠီၤသဲးနီၤ ဖုကၠီၤသဲးန့ၣ် အဝဲဒၣ်အလီၢ်ကဝီၤဖဲကီးတရံးလီၤမးနီၤ အဝဲဒၣ် ကပာ်ဖျါထီၣ်ဝဲဒၣ်မးနီၤ လၢကကိးထီၣ်မံၤကိးထီၣ်သၣ်န့ၣ် ပတအဲၣ်ဘၣ်ယဲန့ၣ်အဃိန့ၣ် အကွဲးဖျါထီၣ်ဝဲလၢ ဘီၣ်သိၣ်ဝါသုးကျိၤနီၤ ဘီၣ်သိၣ်ဝါသုးကျိၤ အသုးဒ့လွံၢ်သုးဒ့ယဲၢ်န့ၣ် တပၣ်ဃုာ်မးနီၤ သုးဒ့ယဲၢ်သ့ၣ်တဖၣ်န့ၣ် ထီၣ်သ့ဝဲဒၣ်လဲၤထီၣ်ဒွဲၣ်အူဝဲဒၣ် ထီၣ်ဝဲဒၣ်လဲၤဒွဲၣ်အူရူတၢ်န့ၣ် အဝဲဒၣ်သုးဒ့လွံၢ်သုးဒ့ယဲၢ်န့ၣ် ဘၣ်ဃးလၢဘီၣ်သိၣ်ဝါသုးကျိၤနီၤ ဒီးသုးပာ်ဖှိၣ်ခဲလၢာ်ဒီးပၣ်ဃုာ်ခဲလၢာ်မးနီၤ ဒီး KNDO သ့ၣ်တဖၣ်သ့ၣ်တဖၣ်ကပာ်အီၤခဲလၢာ်နီၤ ကန့ၣ်အဃိန့ၣ် ထီၣ်ခးဝဲဒၣ် ကီးတရံးဝ့ၢ်မးန့ၣ် ပာ်ဖျါဝဲဒၣ်န့ၣ် ဒုၣ်ဒါသုးမီၤစိရိၤတၢ်သံဝဲဒၣ်နွံဂၤ မ့ၢ်လၢ ခေတ်သစ် Media ပာ်ဖျါတခိၣ်န့ၣ် တၢ်ထံၣ်ဝဲအကၠိတဂၤနီၤ နာ်က့လၢ ပှၤကွဲးလီၤက့ၤလၢခံန့ၣ် အသံန့ၣ်အိၣ်ဝဲနွံဂၤနီၤ ဒီးဖီၣ်သမူန့ၢ်ဃီန့ၣ် တနီၤဘၣ်နီၤ ပှဲၤဂၤလဲၣ်ပှၤတတဲဒံးဘၣ်နီၤ ဖီၣ်သမူန့ၢ်နီၤ န့ၢ်တၢ်စုကဝဲၤ ကျိခီန့ၣ် တန့ၢ်ဘၣ်နီၤ မ့ၢ်လၢ တပာ်လီၤဒံးဘၣ်ဃီနီၤ အန့ၢ်ဝဲလၢ သုးတၢ်ဘိလၢအဝဲဒၣ်ကျိထံပာ်သၣ်တနီၤဘၣ်နီၤ မ့ၢ်တၢ်သံန့ၣ်အိၣ်နွံဂၤ တၢ်ကစီၣ်ပာ်ဖျါဒ်န့ၣ်လီၤနီၤ. ဝဲဒၣ်က့ၤ ကညီကီၢ်စဲၣ်လၢသုးက့ဃုလီၢ်ကဝီၤန့ၣ် မၤဝဲဒ်သိး အပတီၢ်ဒ်သိးမးနီၤ, အပတီၢ်ဒ်သိးလၢယိၤဒိၣ်ကီၢ်စဲၣ်လၢထံထၣ်တပၤန့ၣ် sorry ထံခံပၤနီၤ, ကလံၤစိးတကပၤန့ၣ် အဝဲဒၣ် မၤဝဲဒၣ်ဒ်သိးသိးဒ်သိးမး အတူနီၤ, ဟန်ချက်ညီညီ ဟန်ချက်ညီ မၤဝဲဒ်သိးဒ်သိးဒီး ဒုးဝဲဒ်သိးဒီးအါစ့ၢ်န့ၣ် ပတီၢ်ယါန့ၣ်မးနီၤ. အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ. တၢ်ကစီၣ်လၢကညီကီၢ်စဲၣ်န့ၣ် တဂီၤညါအံၤတထံၣ်ဘၣ်တၢ်ကစီၣ်ပၢၢ်နီတဘိဒံးဘၣ် လၢသုးက့လွံၢ်ပၤနာ်က့န့ၣ် တၢ်ကစီၣ်န့ၣ် တပၢၢ်ဒံးစ့ၢ်ကီးဘၣ်နီၤ. ဒီးယကတဲဘၣ်ဒီးတၢ်ကစီၣ်ဒီးလၢ ဖဲမဟါတနံၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်သံစရီနီၤ. မဟါတနံၤန့ၣ်သံ တအါဂၤနာ်က့န့ၣ် တဘျုးဂၤဖိက့မးနီၤ. အတၢ်သံတၢ်ကစီၣ်န့ၣ် ပာ်ဖျါန့ၢ်ဒံးဘၣ်နီၤ. အကွဲးဝဲဟီန့ၣ် ဒ်လၢယိၤဒိၣ်ကီၢ်စဲၣ်လၢထံခံတကပၤမးနီၤ, အတၢ်သံအါနီၤဒၣ် သံအါန့ၣ်သံပှၤန့ၣ် တပာ်ဖျါနီၤလၢပာ်ဖျါမးန့ၣ် လၢနၢ်ခါတပၤလီၤမးနီၤ, လၢယိၤဒိၣ်ကီၢ်စဲၣ်လၢနၢ်ခါလၢလါၡိတပၤနီၤ. နၢ်ခါန့ၣ်လါၡိန့ၣ် အဂၤ 40 မးနီၤ. နၢ်ခါန့ၣ် 18 နီၤ, လါၡိန့ၣ်အဂၤ 20, အန့ၣ်အဝဲတကွဲးဖျါဒံးဘၣ်, ကွဲးဖျါလၢနၢ်ခါန့ၣ် 18 နီၤ. ဒီးဝဲဒၣ်လၢကညီကီၢ်စဲၣ်ကီးတရံးနာ်က့န့ၣ် အသံအါက့မးတဲ နာ်က့လၢ Salween Press န့ၣ် ဖီၣ်လီၤဝဲတၢ်သံနွံဂၤတဲန့ၣ်မး. အန့ၣ်ခါတလီၤတံၢ်နခါဒံးဘၣ်နီၤ, အသံဒံးသံဒီဒူၣ်နီၤ, ထီၣ်သ့ မြို့သိမ်းတိုက်ပွဲလံဒီး ကဘၣ်သံဝဲယဲနီၤ. လၢစကဲကီၢ်ဒိၣ်လၢဘူၣ်တလ့ၣ်ကီၢ်ဆၣ်န့ၣ် သံဝဲယဲၢ်ဂၤနီၤ, စကဲကီၢ်ဒိၣ်လၢဝဲလဲၣ်ကီၢ်ဆၣ်ပူၤန့ၣ် သံဝဲခံဂၤဒီး စကဲကီၢ်ဒိၣ်လၢရွှေဘိုကီၢ်ဆၣ်ပူၤန့ၣ် သံဝဲတဂၤ, တလၢၤကီၢ်ဆၣ်လၢကၠဲၣ်ထိၣ်ကီၢ်ဆၣ်ပူၤန့ၣ် သံဝဲတဂၤဒီး သုးက့တၢလီၢ်ကဝီၤလၢ ကၠဲၣ်ထိၣ်ကီၢ်ဆၣ် ယတထံၣ်ဘၣ်မးနီၤ, တၢ်ကစီၣ်အိၣ်လၢဖဲတၢ်ကစီၣ်သန့ပျၢ်တသ့ၣ်ညါဘၣ်, ယတထံၣ်ဘၣ်မး တၢ်ကစီၣ်န့ၣ် မ့ၢ်န့ၣ်ထံၣ်န့ၣ် သုးက့တၢလီၢ်ကဝီၤတၢ်ကစီၣ်န့ၣ် ယတဲဘၣ်ခဲလၢာ်နီၤ. အတၢ်ဖဲန့ၣ်သံဝဲဒၣ်ခဲလၢာ် ပၣ်ဖှိၣ်မဟါတနံၤန့ၣ် သံဝဲဒၣ် 27 ဂၤလီၤနီၤ. မ့ၢ်ခဲမုၢ်ဆ့ၣ်န့ၣ် မ့ၢ်သ့ၣ်စရီလီၤတံၢ်လီၤဆဲးဒီးတၢ်သံအါ, အမ့ၢ်န့ၣ် တၢ်ကီၢ်တရံးတၢ်သံအါ နာ်က့ပာ်ဖျါနွံဂၤ နာ်က့နွံဂၤတကးမးနီၤ. ဒီးလၢယိၤဒိၣ်ကီၢ်စဲၣ်လၢ အသံအါ တဲဝဲလၢအသ့ၣ်မးန့ၣ် ကသံဘျုးဂၤဒီး ခဲအံၤပာ်ဖျါခဲန့ၣ် 18 မးနီၤ. အဝဲလၢလါၡိဒီး ဖဲတၢ်ကစီၣ်ပၢၢ်လီၤတဂီၤညါမးနီၤ, ဒီးထီၣ်သ့န့ၢ်ဝဲစခါလီၤ ဖဲလါၡိလီၢ်ကဝီၤန့ၣ် သံန့ၢ်ဒီးစခါဖဲန့ၣ်ဖျၢၣ်ဒီးသံဂၤ 20 နီၤ. ကျိနာ်က့န့ၣ် ပာ်ဖျါဝဲတလၢာ်ဒံးဘၣ် ကျိဟဲန့ၢ်ဝဲဒၣ် တစှၤက့မးနီၤ, ဒီးကျိဒိကျိဆံးခဲလၢာ်နီၤ. ဒီးလၢ PDF ဖိတကပၤလၢပဝဲတၢ်ပၢဆှၢကရူၢ်ကရၢတကပၤန့ၣ် လုၢ်ထီၣ်သးသမူထူကပီၤလၢအိၣ်ဝဲတဂၤနီၤ ဖဲမဟါတနံၤ လါအီးကထိဘၢၣ် 27 သီန့ၣ် တၢ်ကစီၣ်ပာ်ဖျါဒ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤန့ၣ် စံးဘျုးဘၣ်မိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.